Hello ဟါလၢအဂ့ၤကိးဂၤဒဲးနီၤ, တဟါညါခဲအံၤ ယၤဒီးယဖိအလံၤသ့ၣ်တဖၣ်ဖံန့ၣ် တၢ်ဝဲတၢ်ဆၢကတီၢ်မ့ၢ်နီၤ, ပလဲၤကွၢ်ဒီးဝဲဒၣ် ယဖိမုၣ်ဖိခွါအပၢ်န့ၣ် လဲၤကွၢ်စၢ်လၢထံကျိပူၤမ့ၢ်နီၤ, ကဲပကွၢ်စးကွၢ်အဝဲဟဲက့ၤလီၤလံနီၤ, ကန့ၢ်တၢ်မံၤမံၤစ့ဧါနီၤ, ကဲ ခဲခဲပလဲၤကွၢ်ဒီးစူၢ်စးဝါနီၤ. ပှၢ်ဘၣ်စံၣ်ညါဒီး လီၤဘှံးညါဒီး ဘၣ်လူၤပသ့ၣ်မးပှၤချံတဘ့ၣ်. ပှၢ်ယဖိဒိၣ်မုၣ်ယဖိဒိၣ်ခွါ ဒီးယဖိမုၣ်သ့ၣ်စံၣ်ပှၤယခံလဲၤလိာ်ပံလီၤ, ကဲပကွၢ်စးဝါအချံပူၤ, ဝ့ၢ် ပာ်လၢတၢ်တမံၤမး, မနုၤတခါန့ၣ်လဲၣ်. Wow, ညၣ် ညၣ် ညၣ်, ညၣ်ခွံ ညၣ်ခွံ, သုကွၢ်ကွၢ်ထံ ညၣ်ခွံ, အိ ညၣ်ခွံတဘိအံၤ ဖးဒိၣ်ဖိညါဆ့ၣ်မး. ခဲခဲန့ၣ် ယဖိဒိၣ်ခွါန့ၣ် အိၣ်ကတဲာ်ကတီၤသး အဲၣ်ဒိးဝံညၣ်ခွံမ့ၢ်နီၤ, အဲၣ်ဒိးပၢထီၣ်ဝဲဒၣ်ညၣ်ခွံလၢချၢမ့ၢ်နီၤ. အဲ နာ်က့သ့ၣ် အတံၤအီၤဒုးတဲအီၤတလိၣ်ဒံးဘၣ် အတံၤကစီၤဆိ. ပှၢ်ဖိဒိၣ်ခွါဒုးအဲၣ်ဒိးပၢလဲၤလိာ်ပံလီၤနၤဧၢ, ဖိဒိၣ်ခွါစံၣ်ပီဖါတံၢ်ခံ အဲ ဂဲၤပျုၢ် ဂဲၤပျုၢ်. အါ လူၤဖီၣ်လံ လူၤဖီၣ်လံ, ဖိဒိၣ်ခွါဘၣ်သးပၢတကဲလၢၤလံ, အါ ပၢဘၣ်လံ ပၢဘၣ်လံ တပျၢ်ညါကဲ. ကဲ ခဲခဲ ယဖိဒိၣ်ခွါက့ၤပၢညၣ်ခွံလံ, ကွၢ်စးဝါထံနီၤ. ပှၢ်ယဖိဒိၣ်ခွါဒီး မ့ၢ်ထံၣ်အတံၤန့ၢ်ညၣ်ဒီးအသးခုတပှၢ်, မ့ၢ်နၢ်ဟူဝဲလၢန့ၢ်န့ၣ်ဘၣ်လီၤ, ဖိဒိၣ်ခွါဟဲစံၣ်ပၢလံ. ခဲခဲခဲ ပကက့ၤသ့ၣ်ပဟံၣ်နီၤ, ပစးက့ၤသ့ၣ်ပဟံၣ်လံ. ယဖိဒိၣ်ခွါဒုးတၢ်အနီၢ်ဒိၣ်ဒီးညၣ်ဖိတဘိလဲၣ်. ပှၢ် ပကခီကါကျဲလီၤ ခဲ ဘၣ်က့ၤလၢကါကျဲဝါ ယဟံၣ်အိၣ်လၢကါကျဲဝါလီၤ. ပှၢ် ယဖိဒိၣ်ခွါယီၤလဲၤလိာ်, ပှၢ်အတခွါမုၣ်နာ်က့ဒိးန့ၢ်အဂီၢ်လဲၤလိာ်စ့လီၤ ယဲဒၣ်ဒုးယတတဲလၢၤဘၣ်. ကဲ ခဲခဲန့ၣ် က့ၤကတုၤလၢယဟံၣ်လီၤ. ပှၢ် ပဖိသၣ်ဆၢထၢၣ်ကွၢ်လီၤတၢ်လၢန့ၣ် သုထံၣ် ပဖိသၣ်ဆၢထၢၣ်ကွၢ်လီၤတၢ်. တၢ်အံၤမုၢ်ဟါလီၤ ဘၣ်လၢပှၤဖိသၣ်လိာ်ကွဲမုၢ်ပိာ်လီၤ တၢ်ကဆှီမး, မူခိၣ်တစူၤဘၣ်တဟါညါ. ကဲ က့ၤမ့ၢ်တုၤလီၤဒီး ပကပာ်လီၤပၠးကွၢ်က့ၤသုနီၤ, ပှၤတနီၤနီၤတဲဒၣ် ကွၢ်ညၣ်ခွံန့ၣ် အဲၣ်ဒိးထံၣ်ဝဲဒၣ်မဲာ်ချံမးနီၤ, ယမိၢ်န့ၣ်တဲဒၣ်သးတထံၣ်ညၣ်ခွံမဲာ်ချံဘၣ်မး, ခဲခဲအံၤကဒိးပၠးသု, ညၣ်ခွံမဲာ်ချံနီၤ ပှၤမ့ၢ်ပာ်လီၤဘၣ်ဒီး ကဲ ပှၤပာ်လီၤလံ. ပကကွၢ်စးဝါညၣ်ခွံအမဲာ်ချံနီၤ, န့ၣ် အမဲာ်ချံ အမဲာ်ချံနီၤ, အန့ၣ်အနါဒ့နီၤ, အခါဆူၣ်ဖးထီဒံး အန့ၣ်အခါဆူၣ်ဖးထီနီၤဆူၣ်. ဝါ တၢ်ဘျုးကိးဂၤဒဲး လၢသုကွၢ်ဘၣ်ပတၢ်အိၣ်မူဖိအံၤလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. Bye bye.